တၢ်ဘျုးဒိၣ်မးလီၤ. ပစံးထီၣ်ပတြၢၤယွၤဒိၣ်မးလၢပဘူၣ်ဘၣ်ဘါဘၣ်ယွၤ လၢဂီၤထၢၣ်သၢအကတီၢ်အဃိန့ၣ်လီၤ. မ်ဂီၤထၢၣ်သၢအတၢ်ဆိၣ်ဂ့ၤဆိၣ်ဝါ ဒီးယွၤအတၢ်ဘျုးတၢ်ဖှိၣ်သ့ၣ်တဖၣ် ကလီၤလးဘၣ်လၢပှၤကိးဂၤဒဲးအလိၤ ထူထူတီတီတက့ၢ်. မုၢ်တဂီၤညါအံၤ ပအဲၣ်ဒိးမၤလိယွၤအကလုၢ်ကထါ ဟံးန့ၢ်သကိးသးအတၢ်ဂံၢ်တၢ်ဘါအဂီၢ်န့ၣ် လၢလံာ်ထါစံးထီၣ်ပတြၢၤအယုၢ် 119, လံာ်ထါစံးထီၣ်ပတြၢၤအယုၢ် 119, အဆၢဖိ 147 ဒီး 148, 147 စံးဝဲဒ်အံၤ, ယလဲၤဘျီမုၢ်ဆ့ၣ်ဝါ, ဒီးယဃ့ကညးတၢ်လီၤ. ယမုၢ်လၢ်တၢ်လၢနကလုၢ်ကထါလီၤ. 148 န့ၣ်, ယမဲာ်လဲၤဘျီတၢ်ဆိးသီအဆၢကတီၢ်တဖၣ်, ဒ်သိးယကဆိကမိၣ်တၢ်လၢနကလုၢ်ကထါအဂ့ၢ်လီၤ. ပအဲၣ်ဒိးမၤလိဝဲဒၣ်ထါအယုၢ် 119, ဒီးပမ့ၢ်ကွၢ်လၢလံာ်ထါစံးထီၣ်ပတြၢၤအယုၢ်အကိပူၤန့ၣ် လံာ်အဆၢဒိၣ်လၢအထီကတၢၢ်န့ၣ်မ့ၢ်ဒၣ်ထါအယုၢ် 119 လီၤ. ဒီးပမ့ၢ်မၤလိလံာ်ထါအယုၢ် 119 န့ၣ် အဝဲအံၤမ့ၢ်တၢ်လၢဒုးသ့ၣ်နီၣ်ထီၣ်က့ၤပှၤ, လၢပမ့ၢ်ကွၢ်လံာ်အယုၢ်အဝဲအံၤန့ၣ် ခဲလၢာ်ခဲဆ့အိၣ်ဝဲဒၣ်အကူၣ်ဃိးကူၣ်န့ၣ်လီၤ. အိၣ်ဝဲဒၣ်ဃိးကူၣ်, တကူၣ်တကူၣ်န့ၣ် အိၣ်ဒၣ်ဃိးဆၢဖိ ဃိးဆၢဖိ, ဒီးခဲလၢာ်ခဲဆ့န့ၣ် အိၣ်ဝဲဒၣ် 22 ကူၣ်, စံးတၢ်န့ၣ် အိၣ်ဝဲဒၣ် 22 အဝဲန့ၣ် ကူၣ်ဝဲဒၣ်ထဲန့ၣ်, ဒီးပမ့ၢ်ကွၢ်အဝဲအံၤန့ၣ် တကူၣ်တကူၣ်န့ၣ် အိၣ်ဝဲဒၣ်ဃိးဆၢဖိ ဃိးဆၢဖိစုာ်စုာ်န့ၣ်လီၤ. ဘၣ်မနုၤအဃိလၢအဝဲဘၣ်နီၤဖးဝဲဒၣ်အကူၣ် 22 ကူၣ်လဲၣ်န့ၣ် တဲဒၣ် အဝဲအံၤန့ၣ်မ့ၢ်ဒၣ် ဟံးဝဲဒၣ် Hebrew alphabet, အဝဲန့ၣ်အိၣ်ဝဲဒၣ် 22 ဖျၢၣ်အဃိဒီး နီၤဖးဒၣ် 22 ကူၣ်န့ၣ်လီၤ. ဒီးပှၤကွဲးဝဲဒၣ်ထါအယုၢ် 119 အဝဲအံၤန့ၣ် မ့ၢ်မတၤလဲၣ်ဒ်န့ၣ် တုၤလၢဆၢကတီၢ်ခဲအံၤ လီၤတံၢ်လီၤဆဲးဒ်ပှၤတသ့ၣ်ညါဘၣ်. အါတက့ၢ်ဒ်ပှၤတယာ်လၢစီၤဒၤဝံးန့ၣ်လီၤ. ဘၣ်ဆၣ်ဒ်လဲၣ်ဂ့ၤန့ၣ် လံာ်ထါအယုၢ် 119 အဝဲအံၤန့ၣ် မ့ၢ်ထါအယုၢ်လၢအထီကတၢၢ် ဒီးမ့ၢ်ထါအယုၢ်လၢလီၤသးစၢၢ်ဆၢ လၢပကမၤလိန့ၢ်ဘၣ်ယွၤအကလုၢ်ကထါအတၢ်မ့ၢ်တၢ်တီအဂီၢ်စ့ၢ်ကီးန့ၣ်လီၤ. ဒီးမ့ၢ်ကွၢ်မုၢ်ကထါအယုၢ် 119 အဆၢဖိ 147 ဒီး 148 အဝဲအံၤန့ၣ် အဝဲအံၤမ့ၢ်ဒၣ်တၢ်တခါလၢပာ်ဖျါထီၣ်ဝဲဒၣ်တၢ်ဆၢကတီၢ်, တၢ်ဆၢကတီၢ်တကတီၢ်လၢ ပဟံးန့ၢ်တၢ်ဆၢကတီၢ်လၢဂီၤထၢၣ်သၢအကတီၢ်န့ၣ် အဝဲအံၤန့ၣ်တမ့ၢ်လၢပစိၤပဆၢကတီၢ်မးဘၣ်. မ့ၢ်တခီအိၣ်ဝဲဒၣ်လၢလံာ်ထါစံးထီၣ်ပတြၢၤအယုၢ်အဆၢကတီၢ်လံၤလံၤလီၤန့ၣ် ပာ်ဖျါန့ၢ်ပှၤလီၤ. အဝဲအံၤတဲဒၣ် ယလဲၤဘျီမုၢ်ဆ့ၣ်ဝါ, 147 ဖဲတဲ ယလဲၤဘျီမုၢ်ဆ့ၣ်ဝါ, တၢ်လၢယလဲၤဘျီမုၢ်ဆ့ၣ်ဝါစံးတၢ်န့ၣ် အဝဲအံၤန့ၣ်မ့ၢ်ဒၣ်ဂီၤထၢၣ်သၢအကတီၢ်, မ့ၢ်ဒၣ်ဟံးန့ၢ်တၢ်ဆၢကတီၢ်တကတီၢ်လၢအမ့ၢ်ဒၣ်ပတဲလၢဂီၤထၢၣ်သၢအကတီၢ်စ့ၢ်ကီးန့ၣ်လီၤ. ဒီး 148 အပူၤစ့ၢ်ကီးပာ်ဖျါဒၣ် ယမဲာ်လဲၤဘျီတၢ်ဆိးသီ, အဝဲအံၤန့ၣ်မ့ၢ်ဒၣ်လဲၤဘျီဒၣ်တၢ်ဆၢကတီၢ်တခါဖိအံၤအဂီၢ်န့ၣ်လီၤ. အဒိဒ်သိးပမ့ၢ်တဲခဲအံၤ ပနၢ်ပၢၢ်ကရှဲအဂီၢ်န့ၣ် ပကဟဲက့ၤလၢလၢၢ်ဒိၣ်န့ၣ် ပဘၣ်ထွးထီၣ်လၢဂီၤဂီၤ, ပစးထွးထီၣ်လၢဝ့ၢ်တကူၣ်န့ၣ်လၢဂီၤ 4 နၣ်ရံၣ်အဆၢကတီၢ်, ဘၣ်မနုၤအဃိလၢပဘၣ်ထွးထီၣ်ဂီၤဂီၤလဲၣ်. အဝဲအံၤန့ၣ် မ့ၢ်ဒ်သိးပကလဲၤဘျီတၢ်ဆၢကတီၢ်, ဒ်သိးတၢ်မၤတံာ်တာ်ပှၤသုတအိၣ်ဒံးအဂီၢ်, ပမ့ၢ်လဲၤတၢ်ဂီၤဂီၤန့ၣ် လၢကျဲန့ၣ် တၢ်သံကွၢ်သံဒိးတအိၣ်ဘၣ်. နလဲၤနကျဲန့ၣ်ဘျ့ဝဲဆှီဝဲအဃိဒီး ပဘၣ်ပာ်သူၣ်ပာ်သးတၢ်ဆၢကတီၢ်လၢဂီၤဂီၤ, ဒ်သိးပတၢ်လဲၤတၢ်က့ၤသ့ၣ်တဖၣ် ကဘၣ်ဘျီးဘၣ်ဒါဘၣ်လီၤဘၣ်စးအဂီၢ်န့ၣ်လီၤ. ပမ့ၢ်ကွၢ်လၢ တၢ်အိၣ်သးတခါအံၤတခါအံၤဒ်န့ၣ်လီၤ. ဒီးတၢ်လၢဂီၤထၢၣ်သၢအကတီၢ်ဒ်န့ၣ် အဝဲအံၤန့ၣ် ပဘၣ်တၢ်ပာ်ပနီၣ်အီၤ တၢ်ဆၢကတီၢ်ဒ်လီၤတံၢ်လီၤဆဲးလၢ 5 နၣ်ရံၣ်တခီဒီး 6 နၣ်ရံၣ်အဆၢကတီၢ်န့ၣ်လီၤ. ဘၣ်ဆၣ်သနာ်က့ ပဝဲပမၤလၢ 5 နၣ်ရံၣ်ဒီး 6 နၣ်ရံၣ် အဝဲစ့ၢ်ကီးမ့ၢ်ဒၣ်ဂီၤထၢၣ်သၢအကတီၢ်စ့ၢ်ကီးန့ၣ်လီၤ. အဝဲအံၤမ့ၢ်တၢ်အကတီၢ်တခါလၢ ပမ့ၢ်တဲလၢသူၣ်ဂ့ၢ်သးကျိၤဒ်န့ၣ် မ့ၢ်တၢ်ဆၢကတီၢ်တခါလၢ ပလဲၤဘျီပမုၢ်နံၤတနံၤလၢပကစးထီၣ်အီၤဒီးကစၢ်ယွၤန့ၣ်လီၤ. ပလဲၤဘျီအီၤန့ၣ်လီၤ. ဒီးပမ့ၢ်ကွၢ်လၢ တၢ်အိၣ်ဆူၣ်အိၣ်ချ့အကျိၤအကွာ်အကျဲန့ၣ် ပတဲလၢ တၢ်ဒီသဒၢန့ၣ်ဂ့ၤန့ၢ်ဒံးပကူစါတၢ် အဃိဒီး အဝဲအံၤမ့ၢ်စ့ၢ်ကီးတၢ်တခါလၢ ပကလဲၤခီဖျိမုၢ်တနံၤ တၢ်ကဟဲဝဲဒၣ်ဒ်လဲၣ်ဒ်လဲၣ်န့ၣ် ပတသ့ၣ်ညါဘၣ်. သနာ်က့ ပလဲၤဘျီဆိမုၢ်တနံၤ အတၢ်အိၣ်မူလၢဂီၤထၢၣ်သၢအတၢ်ဘၣ်, ဒ်သိးပကလဲၤခီဖျိမုၢ်တနံၤအတၢ်အိၣ်မူ ကဘၣ်ဂ့ၤဘၣ်ဝီအဂီၢ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ် တၢ်ကိးကပၤဒဲး တၢ်လၢပမၤအီၤတခါအံၤတခါအံၤန့ၣ် ပဘၣ်ဘျီဆိအခိၣ်, နမ့ၢ်ဘျီဆိအခိၣ်မးဒီး အဝဲအံၤန့ၣ်မ့ၢ်တၢ်လၢအဘၣ်ဘျီးဘၣ်ဒါဝဲဒၣ်န့ၣ်လီၤ. အဃိဒီးပမ့ၢ်ကွၢ်ထါအယုၢ် 119 အဆၢဖိ 147 ဝဲတဲဒၣ်, ယလဲၤဘျီမုၢ်ဆ့ၣ်ဝါ, ဘၣ်မနုၤဃိအဝဲဘၣ်လဲၤဘျီမုၢ်ဆ့ၣ်ဝါလဲၣ်, ပှၤလၢအကွဲးထါအယုၢ်ဝဲအံၤန့ၣ်, အဝဲအံၤတဲဒၣ်မ့ၢ်ယကဃ့ကညးတၢ်အဂီၢ်န့ၣ်လီၤ. ဘၣ်မနုၤဃိလၢတၢ်ဘၣ်ဟံးန့ၢ်တၢ်ဆၢကတီၢ်လၢဂီၤထၢၣ်သၢအကတီၢ်ဒ်သိးအံၤလဲၣ်န့ၣ်, မ့ၢ်ဒ်သိးတၢ်ကဟံးန့ၢ်တၢ်ဆၢကတီၢ်လၢတၢ်ကသူၣ်ဘူၣ်သးသးဆူကစၢ်ယွၤအအိၣ်, လၢအမ့ၢ်ဒၣ်တၢ်အကတီၢ်လၢအမ့ၢ်တၢ်ဘါထုကဖၣ်န့ၣ်လီၤ. ပမ့ၢ်ဖးလၢ version အဂၤဒ်တဲဒၣ် ကိးထီၣ်အကိး, ဟီၣ်ပသူထီၣ်အနီၢ်ကီၢ်ဒ်မ့ၢ်ဒၣ်တၢ်ထုကဖၣ်, ဃ့ထုကဖၣ်တၢ်အကတီၢ်န့ၣ်လီၤ. အဃိဒီး တၢ်လၢဂီၤထၢၣ်သၢအကတီၢ်ဒ်န့ၣ် မ့ၢ်ဒၣ်တၢ်ဆၢကတီၢ်လီၤလီၤဆီဆီလၢ ပဟံးန့ၢ်ဝဲဒၣ် တၢ်အကတီၢ်လၢပက သူၣ်ဘူၣ်ပသးလၢကစၢ်ယွၤအအိၣ်လၢအမ့ၢ်ဒၣ်တၢ်ထုကဖၣ်အကတီၢ်စ့ၢ်ကီးန့ၣ်လီၤ. အဃိဒီးအါတက့ၢ် ပဟ့ၣ်တၢ်ဆၢကတီၢ် အါဒိၣ်န့ၢ်ဒံးတၢ်ဆၢကတီၢ်အဂၤလၢပဘူၣ်ပဘါယွၤလၢအမ့ၢ်တၢ်ထုကဖၣ်အကတီၢ်စ့ၢ်ကီးန့ၣ်လီၤ. ဒီးတဲကဒီးဝဲဒၣ်, တဲဒၣ် ယမုၢ်လၢ်တၢ်လၢနကလုၢ်ကထါလီၤ. အဝဲအံၤန့ၣ် ပာ်ဖျါထီၣ်ဝဲဒၣ်တၢ်အကတီၢ်တခါလၢ ပသူၣ်ဘူၣ်ပသးလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဂီၢ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဒၣ်တၢ်တခါလၢ ကစၢ်ယွၤအကလုၢ်ကထါ ကတဲပှၤမနုၤလဲၣ်, ကနဲၣ်ပှၤဒ်လဲၣ်, ဒီးကဟ့ၣ်ပှၤတၢ်ကလုၢ်မနုၤလဲၣ်, ဒီးကသိၣ်လိပှၤမနုၤလဲၣ်န့ၣ် အဝဲအံၤမ့ၢ်တၢ်အကတီၢ်တခါလၢပသူၣ်ဘူၣ်ပသးလၢဂီၤထၢၣ်သၢအကတီၢ်စ့ၢ်ကီးန့ၣ် အဝဲအံၤမ့ၢ်ဒၣ်တၢ်တခါလၢ ဘၣ်မနုၤဃိလၢဘၣ်လဲၤဘျီဂီၤထၢၣ်သၢအကတီၢ် ဘၣ်လဲၤဘျီမုၢ်ဆ့ၣ်လဲၣ်န့ၣ် အဝဲအံၤမ့ၢ်စ့ၢ်ကီးတၢ်တခါန့ၣ်လီၤ. ဒီးပမ့ၢ်ကွၢ်ကဒီးလၢအဆၢဖိ148အပူၤန့ၣ် တဲဒၣ် ယမဲာ်လဲၤဘျီတၢ်ဆိးသီအဆၢကတီၢ် အဝဲအံၤန့ၣ်မ့ၢ်တၢ်အကတီၢ်တခါလၢ တၢ်လၢတၢ်ဆိးသီန့ၣ် အဝဲအံၤန့ၣ်မ့ၢ်ဒၣ် ပတဲလၢ တၢ်ဆၢကတီၢ်တခါလၢပပာ်သူၣ်ပာ်သး ပစိာ်မဲာ်စိာ်နါ, အဝဲအံၤန့ၣ် ပအီၣ်မဲာ်အီနါအကတီၢ်န့ၣ်လီၤ. မ့ၢ်ဒၣ်တၢ်ဆၢကတီၢ်တခါအဃိလၢ ပပာ်အီၤတၢ်ဆၢကတီၢ်လီၤလီၤဆီဆီ လၢအမ့ၢ်ဝဲဒၣ် ပကမၤတၢ်မနုၤလဲၣ် ပကအိၣ်ဒ်လဲၣ်န့ၣ် တၢ်အိၣ်ကတဲာ်ကတီၤသးအဆၢကတီၢ်စ့ၢ်ကီးန့ၣ်လီၤ. ဒီးဖဲအံၤန့ၣ်တဲစ့ၢ်ကီးဝဲဒၣ် ယဆိကမိၣ်နကလုၢ်ကထါအဂ့ၢ်, ဒ်သိးမုၢ်ကလၢ 147 စ့ၢ်ကီးန့ၣ် တဲဒၣ် ယမုၢ်လၢ်နကလုၢ်နကထါ, ယဆိကမိၣ်နကလုၢ်ကထါ, အဝဲအံၤမ့ၢ်တၢ်အကတီၢ်လၢ အဆိကတၢၢ်လၢဂီၤထၢၣ်သၢအကတီၢ်န့ၣ် မ့ၢ်ဒၣ် ပဟ့ၣ်ယွၤတၢ်ဆၢကတီၢ် လၢကစၢ်ယွၤအကလုၢ်ကထါကတိၤတၢ်ဒီးပှၤမနုၤလဲၣ်, ကတဲပှၤတၢ်မနုၤလဲၣ်, ဒီးကနဲၣ်ပှၤဒ်လဲၣ်, ဒီးတၢ်လၢပကဘၣ်ဟးဆှဲးအီၤန့ၣ်မ့ၢ်တၢ်မနုၤလဲၣ်, ဒီးတၢ်လၢပကဘၣ်ဟံးဃာ်စှီဃာ်အီၤလၢပတၢ်လဲၤ လၢပသးသမူအတၢ်လဲၤအဂီၢ်န့ၣ် မ့ၢ်တၢ်မနုၤလဲၣ်န့ၣ် ကစၢ်ယွၤအကလုၢ်ကထါလၢပကဘၣ်ဆိကမိၣ်အီၤ, ပကဘၣ်မုၢ်လၢ်တၢ်လၢယွၤအကလုၢ်ကထါအဂီၢ်န့ၣ် မ့ၢ်ဒၣ်တၢ်ဆၢကတီၢ်လီၤလီၤဆီဆီတကတီၢ်န့ၣ် အဝဲအံၤမ့ၢ်တၢ်လၢလံာ်ထါအယုၢ်119 အဆၢဖိ147 ဒီး 48 န့ၣ် ဟ့ၣ်ပှၤတၢ်မၤလိ ဒီးဟ့ၣ်ပှၤတၢ်နဲၣ်ကျဲစ့ၢ်ကီးန့ၣ်လီၤ. ပမ့ၢ်ကွၢ်ထါ ဒီတယုၢ်ညါအံၤ အဝဲန့ၣ်ဘၣ်ဃးဒီးကစၢ်ယွၤအကလုၢ်ကထါအဂ့ၢ်, တဲဝဲဒၣ်ကစၢ်ယွၤအကလုၢ်ကထါအဂ့ၢ်န့ၣ် မ့ၢ်တၢ်ဒ်လဲၣ်, မ့ၢ်တၢ်ဒ်လဲၣ်အဂ့ၢ်စ့ၢ်ကီးန့ၣ်လီၤ. ဒီးဘၣ်မနုၤဃိလၢပဘၣ်ဟံးန့ၢ်တၢ်ဆၢကတီၢ်လၢဂီၤထၢၣ်သၢအကတီၢ်, တၢ်ဆၢကတီၢ်အဂၤနာ်က့ ပဟံးန့ၢ်သ့လၢပကမၤလိကစၢ်ယွၤအကလုၢ်ကထါ, ပကဆိကမိၣ်ကစၢ်ယွၤအကလုၢ်ကထါ, ပကန့ၢ်ဂံၢ်န့ၢ်ဘါအဂီၢ်န့ၣ်လီၤ. ဘၣ်ဆၣ်သနာ်က့ အဝဲအံၤန့ၣ်မ့ၢ်တၢ်အကတီၢ်လၢ တၢ်အိးထီၣ်ယွၤအကလုၢ်ကထါန့ၣ် မ့ၢ်တၢ်လၢပကမၤန့ၢ်တၢ်ကပီၤလၢကနဲၣ်ပကျဲအဂီၢ်န့ၣ် အဝဲအံၤမ့ၢ်စ့ၢ်ကီးထါအယုၢ်119 သိၣ်လိပှၤစ့ၢ်ကီးန့ၣ်လီၤ. ကစၢ်ယွၤအတၢ်မၤလိာ်န့ၣ် ဖဲပမ့ၢ်ဖးလၢထါအယုၢ်119, 127 ဖဲန့ၣ်တဲဒၣ် ကစၢ်ယွၤအတၢ်မၤလိာ်လၢအမ့ၢ်ကစၢ်ယွၤအကလုၢ်ကထါန့ၣ် အါန့ၢ်ထူဧိၤလွဲဧိၤဒီးထူစီတက့ၢ်လီၤ. စံးတၢ်န့ၣ် ပတဲပပှၤကလုာ်ပှၤကညီပတဲလၢ လံာ်ထူလံာ်စ့, တၢ်လၢကစၢ်ယွၤအကလုၢ်ကထါန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်, လုၢ်ဒိၣ်ပှ့ၤဒိၣ်ဒိၣ်န့ၢ်ဒံးထူစီတက့ၢ်လီၤန့ၣ် အဝဲအံၤမ့ၢ်ထါအယုၢ်119 စံးဘၣ်ပှၤန့ၣ်လီၤ. အဃိဒီးဂီၤထၢၣ်သၢတၢ်ဘူၣ်တၢ်ဘါအကတီၢ်ဝဲအံၤန့ၣ် မ့ၢ်ဒၣ်တၢ်ဆၢကတီၢ်လီၤလီၤဆီဆီ လၢအမ့ၢ်ဒၣ် ပလဲၤဘျီဒၣ်မုၢ်တနံၤအတၢ်အိၣ်မူ ဒီးကစၢ်ယွၤ, ပကလဲၤခီဖျိတၢ်ဒီးကစၢ်ယွၤအဂီၢ်န့ၣ် မ့ၢ်တၢ်ဆၢကတီၢ်လၢပဟံးန့ၢ်အီၤ, ဒီးမ့ၢ်စ့ၢ်ကီးတၢ်ဆၢကတီၢ်တခါလၢပဟံးန့ၢ်ဝဲဒၣ်လၢ ပကဘါထုကဖၣ်တၢ် တုၤလီၤတီၤလီၤ, ပဂဲၤဆၢထၢၣ်အဆၢကတီၢ်န့ၣ် အဝဲအံၤမ့ၢ်ဒၣ် ပသူၣ်ရှဲသးရှဲအဆၢကတီၢ်, ဒီးပတၢ်ထုကဖၣ်အဝဲအံၤမ့ၢ်တၢ်လၢအတုၤလီၤထီၣ်ဘးအကတီၢ်, ဒီးဒ်န့ၣ်အသိးန့ၣ် ကစၢ်ယွၤအကလုၢ်ကထါစ့ၢ်ကီး ပခိၣ်နူာ် ပမံပပၢၢ်ထီၣ်ဒီးပခိၣ်နူာ်န့ၣ် ရှဲဝဲဒၣ် လၢပတူၢ်လိာ်ကစၢ်ယွၤအကလုၢ်ကထါကန့ၢ်ဝဲလၢလၢပှဲၤပှဲၤအဆၢကတီၢ်, အဃိဒီးအဝဲအံၤမ့ၢ်တၢ်ဆၢကတီၢ်လၢ ပဟ့ၣ်ကစၢ်ယွၤအဆိကတၢၢ် လၢပကစးထီၣ်မုၢ်တနံၤဒီးကစၢ်ယွၤလီၤန့ၣ် အဝဲအံၤမ့ၢ်ဒၣ် လံာ်ထါအယုၢ်119 အဆၢဖိ147 ဒီး 48 စံးဘၣ်ပှၤလၢ ပလဲၤဘျီမုၢ်ဆ့ၣ်ဝါ, ပလဲၤဘျီတၢ်ဆၢကတီၢ် ဒီးယွၤန့ၣ် အဝဲမ့ၢ်တၢ်လၢပမၤလိန့ၢ်တၢ်န့ၣ်လီၤ. ဒီးတၢ်ကတိၤလၢခံန့ၣ် အဲၣ်ဒိးမၤကတၢၢ်အီၤဒံးစ့ၢ်ကီးန့ၣ်လီၤ. ပမ့ၢ်ဖးဝဲဒၣ် လံာ်မၤကူးအဆၢဒိၣ် 1 အဆၢဖိ 35 န့ၣ် ပထံၣ်ဘၣ်ဝဲဒၣ်, ဒီးမုၢ်ဆ့ၣ်ထီၣ်တၢ်ခံး, ဒီးဂဲၤဆၢထၢၣ်, ဒီးဟးထီၣ်ဝဲ, ဒီးလဲၤဝဲဆူပှၢ်မုၢ်ကနၢအလီၢ်, ဒီးဘါထုကဖၣ်တၢ်ဖဲန့ၣ်လီၤ. အဝဲအံၤန့ၣ်မ့ၢ်ဒၣ်ကစၢ်ယ့ၣ်ၡူးခရံာ်ဟ့ၣ်ပှၤဒိထီၣ်ထီ လၢအမ့ၢ်ဒၣ်ဂီၤထၢၣ်သၢအကတီၢ်န့ၣ်လီၤ. ပမ့ၢ်ကွၢ်လံာ်မၤကူးပာ်ဖျါန့ၢ်ပှၤ ဒ်ဒၣ်ကစၢ်ယွၤ ကစၢ်ခရံာ်န့ၣ် အဝဲလၢမုၢ်ဆ့ၣ်ထီၣ်တၢ်ခံးအကတီၢ် စံးတၢ်န့ၣ် မုၢ်ဆ့ၣ်တဝါဒံးဘၣ် လၢဂီၤထၢၣ်သၢအကတီၢ်န့ၣ် အဝဲဟံးန့ၢ်ဝဲဒၣ်တၢ်ဆၢကတီၢ် လၢလဲၤထီၣ်ဝဲဒၣ်လၢကစၢၢ်ဒီခိၣ် လၢကဘါထုကဖၣ်တၢ် လၢကအးလီၤအမုၢ်နံၤလၢကစၢ်ယွၤအစုပူၤစ့ၢ်ကီးန့ၣ် ပာ်ဖျါန့ၢ်ပှၤစ့ၢ်ကီးလၢလၢပှဲၤပှဲၤန့ၣ်လီၤ. ဒီးဘၣ်မနုၤဃိလၢအဝဲဘၣ်လဲၤဆူပှၢ်မုၢ်ကနၢလဲၣ်န့ၣ် အဝဲအံၤမ့ၢ်ဒၣ်တၢ်ဆၢကတီၢ်လၢအဝဲအိၣ်လီၤဖးအသးဒီးပှၤဂီၢ်မုၢ်. ဘၣ်မနုၤဃိလဲၣ်န့ၣ် ကစၢ်ခရံာ်န့ၣ် ပှၤပိာ်အခံဒီဒူၣ်ဒီထၢဒီး အဝဲဘၣ်အိၣ်လီၤဖးဝဲဒၣ်ဒီး ကမျၢၢ်ပှၤကူပှၤကညီသ့ၣ်တဖၣ်တစိၤတလီၢ် လၢဂီၤထၢၣ်သၢအကတီၢ်လၢ အဝဲကသုးဘူးအသးလၢကစၢ်ယွၤအိၣ်လီၤတံၢ်လီၤဆဲးအဂီၢ်န့ၣ် အဝဲလဲၤဝဲဒၣ်န့ၣ်လီၤ. ဒီးဖဲလၢအဝဲလဲၤဝဲဒၣ်လၢဂီၤထၢၣ်သၢအကတီၢ်လၢကလဲၤသုးဘူးအသးလၢကစၢ်ယွၤအကတီၢ်န့ၣ် တဲဒၣ်အပျဲၢ်သ့ၣ်တဖၣ် လဲၤပိာ်ထွဲအခံ ဘၣ်မနုၤဃိလၢအပျဲၢ်အဘီၣ်သ့ၣ်တဖၣ် လဲၤပိာ်ထွဲအခံလဲၣ်န့ၣ် ဒ်သိးကစၢ်ခရံာ်ကမၤတၢ်မနုၤမနုၤသ့ၣ်တဖၣ်အဂီၢ်န့ၣ် ကမၤထွဲဝဲအဂီၢ်န့ၣ် လဲၤပိာ်ထွဲဝဲဒၣ်အခံန့ၣ်လီၤ. ဒီးကစၢ်ခရံာ်န့ၣ် ပမ့ၢ်ဆဲးဖးဒီးဆူညါန့ၣ် ပထံၣ်ဘၣ်ဒၣ် ကစၢ်ခရံာ်န့ၣ် တချုးအဝဲကမၤတၢ်သးခုကစီၣ်တၢ်ဖံးတၢ်မၤ တချုးကစံၣ်တဲၤတဲလီၤတၢ် တချုးကလဲၤဆူခူပူၤဝ့ၢ်ပူၤ လၢကမၤတၢ်သးခုကစီၣ်တၢ်ဖံးတၢ်မၤ ကစံၣ်တဲၤတဲလီၤတၢ်မ့ၢ်ဂ့ၤ ကသိၣ်လိသီလိတၢ်မ့ၢ်ဂ့ၤ ကကူစါယါဘျါတၢ်အဂီၢ်မ့ၢ်ဂ့ၤန့ၣ် အဝဲလဲၤဘျီအမုၢ်နံၤဒီးကစၢ်ယွၤ လၢဂီၤထၢၣ်သၢအကတီၢ် လၢအိၣ်လီၤဖးအသးဒီးပှၤကူပှၤကညီအကတီၢ်န့ၣ် အဝဲမ့ၢ်ကစၢ်ခရံာ်ဟ့ၣ်စ့ၢ်ကီးပှၤ ဒိထီၣ်ထီ ဒိဂ့ၤတဲာ်ဘၣ် လၢအဝဲအနီၢ်ကစၢ်ဒၣ်ဝဲန့ၣ် ဟ့ၣ်တၢ်ဆၢကတီၢ်လၢကစၢ်ယွၤအိၣ်အဆိကတၢၢ် တချုးလၢအဝဲမၤတၢ်မၤအဒိၣ်အထီသ့ၣ်တဖၣ် ဒ်သိးအတၢ်မၤသ့ၣ်တဖၣ် ကကဲထီၣ်လိၣ်ထီၣ်အဂီၢ် ဒ်သိးအတၢ်မၤတၢ်သးခုကစီၣ်သ့ၣ်တဖၣ် ကကဲထီၣ်တၢ်ဆိၣ်ဂ့ၤဆိၣ်ဝါအဂီၢ်န့ၣ် ကစၢ်ယ့ၣ်ၡူးခရံာ်စ့ၢ်ကီးအနီၢ်ကစၢ်ဒၣ်ဝဲ ဖဲလၢဟဲလိၣ်ထီၣ်အသးလၢပှၤကညီအဆၢကတီၢ် လၢမၤတၢ်သးခုအဆၢကတီၢ်န့ၣ် အဝဲစ့ၢ်ကီး ပာ်ဝဲဒၣ်တၢ်ဆၢကတီၢ်လီၤလီၤဆီဆီလၢအမ့ၢ်ဂီၤထၢၣ်သၢအကတီၢ်စ့ၢ်ကီးန့ၣ် အဝဲမ့ၢ်တၢ်လၢပမၤလိန့ၢ်စ့ၢ်ကီးတၢ်န့ၣ်လီၤ. အဃိဒီးပဝဲကိးဂၤဒဲးလၢပပာ်သူၣ်ပာ်သး ဒီးပဟ့ၣ်တၢ်ဆၢကတီၢ်အဆိကတၢၢ် လၢဂီၤထၢၣ်သၢအကတီၢ်ဆူကစၢ်ယွၤအဃိဒီး ပကမၤန့ၢ်ဘၣ် တၢ်ဆိၣ်ဂ့ၤဆိၣ်ဝါလၢပတၢ်ထုကဖၣ် အဝဲအံၤတမ့ၢ်လၢပ ဟံးတၢ်ဆၢကတီၢ်လၢပဘါဂီၤထၢၣ်သၢတၢ်ဘါန့ၣ် တမ့ၢ်လၢပတၢ်မိၣ်န့ၢ်သးလီအဂီၢ်ဘၣ်. မ့ၢ်ခီန့ၣ် မ့ၢ်ဒၣ်ကျဲတခါလၢပကထံၣ်န့ၢ်ယွၤအကျဲ, ကစၢ်ယွၤအတၢ်ဘၣ်အသးန့ၣ်မ့ၢ်တၢ်မနုၤလဲၣ် ပကထံၣ်သ့ၣ်ညါအဂီၢ်, ဒီးပဟံးန့ၢ်တၢ်ဆၢကတီၢ်လၢဂီၤထၢၣ်သၢတၢ်ဘါဒီးပဘါထုကဖၣ်တၢ်န့ၣ် ပဘါထုကဖၣ်လၢပထံပကီၢ်အဂီၢ်, လၢတၢ်သးခုကစီၣ်အဂီၢ်, လၢပထံဖိကီၢ်ဖိအဂီၢ်, လၢပတၢ်အိၣ်ဖှိၣ်ပဒူသဝီအဂီၢ်, အဝဲအံၤန့ၣ်မ့ၢ်ဒၣ်တၢ်ဆၢကတီၢ်လၢပလုၢ်ထီၣ်ပာ်ထီၣ်ပသးလၢပှၤအါဂၤအဂီၢ်, အဝဲအံၤမ့ၢ်ဒၣ်တၢ်တခါလၢ ပလဲၤဘျီမုၢ်ဆ့ၣ်အဆၢကတီၢ်လၢကကဲထီၣ်တၢ်ဆိၣ်ဂ့ၤဆိၣ်ဝါန့ၣ် အဝဲအံၤမ့ၢ်စ့ၢ်ကီးတၢ်တခါလၢဟ့ၣ်ပှၤတၢ်ဂံၢ်တၢ်ဘါလီၤ. ဒ်ပပိာ်ခရံာ်အခံ ဒီးခရံာ်ဟ့ၣ်တ့ၢ်ပှၤဒိထီၣ်ထီ လၢအဝဲလဲၤဘျီမုၢ်ဆ့ၣ်ဝါ ဒီးစးထီၣ်အတၢ်ဖံးတၢ်မၤဒီးကစၢ်ယွၤအသိးန့ၣ် ပဝဲကိးဂၤဒဲးလၢပဟံးန့ၢ်တၢ်ဆၢကတီၢ်လၢပဟဲဘျီမုၢ်ဆ့ၣ်ဝါ လၢဂီၤထၢၣ်သၢအကတီၢ်စ့ၢ်ကီးန့ၣ် ပကဒိးန့ၢ်ဘၣ် ယွၤအတၢ်နဲၣ်ကျဲ ယွၤအတၢ်ဘၣ်သး လၢတၢ်ထုကဖၣ်အပူၤမ့ၢ်ဂ့ၤ, ဒီးပမၤလိန့ၢ်ဘၣ်ကစၢ်ယွၤကလုၢ်ကထါအဃိမ့ၢ်ဂ့ၤန့ၣ် မ့ၢ်တၢ်လၢပမၤလိအီၤ ဒီးပန့ၢ်ဂံၢ်န့ၢ်ဘါအီၤလၢမုၢ်တဂီၤညါအံၤန့ၣ်လီၤ. အဃိဒီးလံာ်ထါအယုၢ် 119 အဆၢဖိ 147 ဒီး 48 ဟ့ၣ်ပှၤတၢ်ဂံၢ်တၢ်ဘါ လၢပကဘၣ်လဲၤဘျီမုၢ်ဆ့ၣ်ဝါ, ကစၢ်ခရံာ်အနီၢ်ကစၢ်ဒၣ်ဝဲစ့ၢ်ကီးန့ၣ် မ့ၢ်ပှၤလၢအလဲၤဘျီမုၢ်ဆ့ၣ်ဝါ လၢကစးထီၣ်တၢ်ဖံးတၢ်မၤန့ၣ်လီၤ. မ်ပဝဲကိးဂၤဒဲး ပဟဲဘျီမုၢ်ဆ့ၣ်ဝါအဃိဒီး ပကထံၣ်န့ၢ်ဘၣ်ယွၤအတၢ်နဲၣ်ကျဲ, ဒီးပကလဲၤသကိးမုၢ်နံၤမုၢ်သီသ့ၣ်တဖၣ် ပှဲၤဒီးတၢ်မၤန့ၢ်မၤနၢၤန့ၣ် မ့ၢ်ပမၤလိသကိးအီၤလၢမုၢ်တဂီၤညါအံၤန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ထူထူတီတီ, ဒီးကဆိၣ်ဂ့ၤစ့ၢ်ကီးပဝဲကိးဂၤဒဲးလၢ ပလုၢ်ထီၣ်တၢ်ဆၢကတီၢ်လၢယွၤအဂီၢ်အဃိန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.